မ့ၢ်တနံၤညါအံၤ ပကွဲမုာ်ဝဲဒၣ် အဝဲ ဒီပုၢ်ဝဲၢ်ခွါတဂၤ, ဒီးတနံၤညါန့ၣ် ပသ့ၣ်ညါဘၣ်ဝဲဒၣ်လၢ BGF မီၢ်သိးသ့ၣ်တဖၣ်န့ၣ် အဝဲနုာ်လီၤဝဲဒၣ်လၢတၢ်ပူၤမ့ၢ်နီၤ, ပထံၣ်ဝဲဒၣ်ဖဲန့ၣ် နကတဲဒုးသ့ၣ်ညါပှၤမီၢ်သိးတဂၤန့ၣ် အဝဲဟဲနုာ်လီၤ ဖဲန့ၣ် လၢတၢ်ဂ့ၢ်တၢ်မနုၤလဲၣ် ပထံၣ်စ့ၢ်ကီးလၢကမျၢၢ်သ့ၣ်တဖၣ်န့ၣ် ထံၣ်အီၤမးန့ၣ် ပျံၤအီၤဒံးအဃိန့ၣ် တၢ်သ့ၣ်တဖၣ်န့ၣ် နကတဲဒုးသ့ၣ်ညါပှၤအါထီၣ်မး. ယအဲၣ်ဒိးဒုးသ့ၣ်ညါထီၣ်ဒ်အံၤမ့ၢ်နီၤ, တၢ်ဂ့ၢ်ဟီန့ၣ် ယဲယလဲၤတုၤဖဲန့ၣ် တမ့ၢ်လၢယကလဲၤထံၣ်လိာ်သးဒီးအီၤဘၣ်, တမ့ၢ်လၢ တၢ်ကတဲာ်ကတီၤလီၤတံၢ်လီၤဆဲးဘၣ်, လၢတၢ်ဖုးသံပျီၢ်ဂီၤကလီၤ, လၢတၢ်တပာ်သူၣ်ပာ်သးဒီး ဝဲပတၢ်လဲၤခီဖျိမ့ၢ်ဒၣ်လၢပတၢ်လဲၤဟီန့ၣ် အခိၣ်တီန့ၣ်လၢပကလဲၤဃုထံၣ်ဝဲဒၣ် ထံဖိကီၢ်ဖိသ့ၣ်တဖၣ် အတၢ်အိၣ်သး ဒီးပကမၤစၢၤကသ့ဒ်လဲၣ် အဂ့ၢ်အကျိၤဒ်န့ၣ်လီၤမ့ၢ်နီၤ. ဘၣ်ဆၣ်ဒီးပလဲၤဒီးဖဲပအိၣ်ခိးတၢ်အခါဒီး အဝဲသ့ၣ်ဟဲပၢၢ်လီၤဒီး ပမ့ၢ်ဃ့ဒီးပကဆိကမိၣ်ပပျံၤအီၤဧါဒ်န့ၣ်ဘၣ်. ဒီး လၢတၢ်တတီၢ်သူၣ်ပာ်သးပူၤဒီး ပန့ၢ်တၢ်ခွဲးတၢ်ယာ်လၢပကဆ့ၣ်နီၤကတိၤတၢ်, တမ့ၢ်လၢပကတီၤသးလၢပကသံကွၢ်အီၤတၢ်, တမ့ၢ်ပကတီၤသးလၢပကကတိၤတၢ်အီၤဘၣ်. အဝဲ ပထံၣ်လိာ်သးလၢတၢ် ဖုးသံနီၢ်သးအပူၤဒီး ကတိၤတၢ် လၢတၢ်ဂ့ၢ်ဒီးတၢ်ပာ်ဖျါသးအဖီခိၣ် မ့ၢ်နီၤ. အဝဲန့ၣ်န့ၣ်ဒီးဒုးသ့ၣ်ညါစ့ၢ်ကီး ဒီပုၢ်ဝဲၢ်ဒီးပှၤကွၢ်တၢ်ဖိပှၤဒိကနၣ်တၢ်ဖိသ့ၣ်တဖၣ်ဒ်န့ၣ်လီၤ. ဘၣ်ဆၣ် လၢတၢ်ထံၣ်လိာ်တဘျီညါအံၤန့ၣ် ယဲယဆိကမိၣ်န့ၣ် မ့ၢ်ဒၣ်တၢ်ကသူအီၤတမံၤမံၤ လၢတၢ်ကဒုးဘၣ်လိာ်က့ၤတၢ်ဒုးတၢ်ယၤအတၢ်အိၣ်သးအဂီၢ်လီၤ. အဝဲန့ၣ်န့ၣ် ယဆိကမိၣ်ဒ်န့ၣ်လီၤမး. လၢအဝဲဒၣ် ပထံၣ်ဘၣ်လၢပှၤဝါဖံးဖိဖဲ အိၣ်ဖဲန့ၣ်တဂၤခံဂၤအံၤမး, ခံဂၤသၢဂၤအံၤအဃိန့ၣ် အဝဲသ့ၣ် အဝဲဒၣ်တဲဘၣ်ဝါဖံးဖိသ့ၣ်တဖၣ်တၢ်မနုၤလဲၣ်, အဝဲမ့ၢ် အဝဲနတဲဒုးသ့ၣ်ညါအါထီၣ်ပှၤမး. ဒ်ယနၢ်ပၢၢ်အသိးဒီး မ့ၢ်တၢ်မ့ၢ်တၢ်တီထဲလဲၣ်ထဲလဲၣ်ဒုး ပပဲာ်ထံနီၤဖး တသ့ဒီးပလၢပတၢ်လဲၤခီဖျိအသိးဒုး ဒီပုၢ်ဝဲၢ်ကိးဂၤဒဲးကသ့ၣ်ညါနၢ်ပၢၢ်တၢ်အိၣ်သး, ဘၣ်ဆၣ်ဒီးဖဲတၢ်သံကွၢ်အိၣ်ထီၣ်ဆၢကတီၢ်န့ၣ် အဝဲနီၢ်ကစၢ်စံးဝဲလၢ အဲၣ်ဒိးဒုးအိၣ်ထီၣ်က့ၤကညီခဲလၢာ်ခဲဆ့ တၢ်ဃူလိာ်ဖိးလိာ် ဒီးဒ်သိးဒီးကမျၢၢ်သ့ၣ်တဖၣ်သုတတူၢ်ဘၣ်တၢ်ဒုးတၢ်ယၤ, သုတတူၢ်ဘၣ်တၢ်ပျံၤတၢ်ဖုးဒီးတၢ်ဃ့ၢ်မှံဟးဖျိးလၢၤတဂ့ၤ. အဝဲန့ၣ် ကမ့ၢ်ဝဲဒၣ်တၢ်သူအီၤဒ်သိးဒီး ကဒုးဘၣ်လိာ်ဖိးဒ့တၢ်ဖဲလီၢ်ကဝီၤအဝဲန့ၣ်ပူၤဘၣ်သ့ၣ်သ့ၣ်, ဒီးအကတိၤတၢ်ဒီးကီၤလၤဝါ ဒီပုၢ်ဝဲၢ်ပှၤဝါဖံးဖိတဖၣ်စ့ၢ်ကီးဒီး တၢ်လၢ ဖျါရှဲရှဲစ့ၢ်ကီးဒုးတအိၣ်ထဲန့ၣ်ဘၣ်မး. မ့မ့ၢ် အဝဲဒၣ်န့ၣ် ပထံၣ်ဘၣ်ဒၣ်လၢအဝဲကမျၢၢ်ဖိသ့ၣ်တဖၣ်န့ၣ် ဃ့ၢ်ဝဲဒၣ်လၢယိၤကီၢ်ဒုးတနီၤ, ဒီးဘၣ်မနုၤဃိဃ့ၢ်လဲၣ် ဒီးကမျၢၢ်သ့ၣ်တဖၣ်ထံၣ်အီၤဒီးပျံၤအီၤန့ၣ် ဘၣ်မနုၤဃိလဲၣ် မ့ၢ်ခီဖျိလၢအဝဲမ့ၢ်ဝဲဒၣ်ပယီၤသုး ဒီးမ့ၢ်ပှၤသ့ၣ်တဖၣ်လၢအမၤကမၣ်တ့ၢ်ဝဲဒၣ်ကမျၢၢ်ဖိခွဲးယာ်အိၣ်အဃိဧါ တုၤလၢကမျၢၢ်ဘၣ်ပျံၤအီၤလၢကဃ့ၢ်အဂီၢ်န့ၣ် ပထံၣ်ဘၣ်လၢတၢ်မူပူၤန့ၣ် အဝဲက့ၤကိးဝဲဒၣ်ကမျၢၢ်ကဲတအိၣ်အံၤမး. ဖဲတၢ်ကဲထီၣ်အသးအခါန့ၣ် အဝဲဒုးပတအိၣ်ဖဲန့ၣ်ဘၣ်ဒီး ပကွၢ်ကဒါက့ၤလၢတၢ်ဂီၤမူပှၤဒိဃာ်ဝဲန့ၣ် ပထံၣ်လၢပှၤကမျၢၢ်မ့ၢ်တနီၤပျံၤအီၤဖုးအီၤဒီးတၢ်ကိးက့ၤအီၤအိၣ်စ့ၢ်ကီး. အဃိသတးန့ၣ်န့ၣ် ဒ်ပဒီပုၢ်ဝဲၢ်နသံကွၢ်အသိးဟီဒုး ယဆိကမိၣ်န့ၣ် ပတနၢ်ပၢၢ်လီၤတံၢ်ဘၣ်မး အတၢ်ရဲၣ်တၢ်ကျဲၤတဘျီညါအံၤမ့ၢ်ဟဲသးဒ်လဲၣ်မးနီၤ. ပနၢ်ဟူဘၣ်စ့ၢ်ကီးလၢအဝဲဒၣ်လၢ DKBA တကပၤနာ်က့န့ၣ် အကွဲမုာ်အီၤလၢကဟဲနုာ်လီၤအံၤအဃိန့ၣ် အဝဲတၢ်တခါအံၤဒီး အဝဲနသ့ၣ်ညါထွဲတၢ်ဂ့ၢ်အိၣ်စဲးစဲးဖိယၤ. ဒီးလၢယသ့ၣ်ညါထွဲန့ၣ်တၢ်ဂ့ၢ်ဒ်အံၤ, ဒီး နၢ်ဟူဝဲလၢဒုၣ်ဒါကဟဲ တ့ၢ်လီၤမ့ၣ်ပိၢ် လၢတၢ်လီၢ်ဖဲ ပှၤဃ့ၢ်မှံဟးဖျိး ဒီပုၢ်ဝဲၢ်သ့ၣ်တဖၣ်အိၣ်ဖဲန့ၣ်အဃိသတးဒီး အဝဲဒၣ် ဃ့တၢ်မၤစၢၤလၢအီၤ ဒ်သိးဒီးအကကတိၤဘၣ်လိာ်ဖိးဒ့ဒီး တဲဘၣ် သုးမီၤစိရိၤဒ်သိးသုတမၤတၢ်အဝဲန့ၣ်တဂ့ၤ. ယနၢ်ဟူလၢ DKBA သုးခိၣ်တဂၤကတိၤတၢ်ဒီးစံးဝဲဒၣ်ဒ်န့ၣ်အသိးလီၤ. အဝဲန့ၣ်န့ၣ် ဒီးအဃိသတးဃ့တၢ်မၤစၢၤလၢအီၤ ဒီးတၢ်ကွဲမုာ်အီၤလၢကဟဲထံၣ်လိာ်သး မ့ၢ်ဖဲအပူၤကွံာ်ခံသီသၢသီလၢပတၢ်လဲၤအီၤန့ၣ် ပထံၣ်ဒၣ်ပှၤပဒီပုၢ်ဝဲၢ်ဘၣ်ကီဘၣ်ခဲတရၢအိၣ်ဒၣ်ဖဲန့ၣ်လီၤ. ဘၣ်ဆၣ်ဒီးဖဲမနၤကၢၣ် တနၤန့ၣ် နၢ်ဟူဝဲလၢ သုးမီၤစိရိၤကဟဲတ့ၢ်လီၤမ့ၣ်ပိၢ်အဃိသတး အဝဲသ့ၣ်ဂုာ်ကျဲးစၢးဆှၢ ကီၢ်ကမျၢၢ်ဆူ ထံဝၣ်ဘၣ်ခီတကပၤ ဒီးဒ်သိးဒီးတၢ်သ့ၣ်တဖၣ်သုတကဲထီၣ်သးတဂ့ၤအဂီၢ် DKBA ခိၣ်နၢ်တဂၤအံၤန့ၣ် ယဆိကမိၣ်အဝဲဒၣ်ကကတိၤတၢ်တပၢဘၣ်အဃိသတးဒီး ဃ့တၢ်မၤစၢၤလၢအဝဲသုးခိၣ်မီၤသိးန့ၣ်လီၤ. မ့ၢ်ဒၣ်ပသ့ၣ်ညါဘၣ်စ့ၢ်ကီးလၢအဝဲ လၢလ့က့ကီၢ်တကပၤမ့ၢ်နီၤ အဝဲလဲၤတိစၢၤမၤစၢၤဝဲဒၣ်ကမျၢၢ်တၢ်ဃ့ၢ်မှံဟးဖျိးမ့ၢ်ဂ့ၤ ဒီးပထံၣ်ဘၣ်ဝဲဒၣ်လၢ လဲၤနုာ်ဘၣ်ဝဲဒၣ်လၢတၢ်ပူၤအံၤမ့ၢ်နီၤ ဒီးတၢ်ကွဲမုာ်နၤစ့ၢ်ကီးအဃိန့ၣ် အဝဲတၢ်အိၣ်သးတကီၢ်ခါဆၢကတီၢ်ခဲအံၤန့ၣ် နထံၣ်ဒ်လဲၣ် ဒီးကမျၢၢ်သ့ၣ်တဖၣ်ဘၣ်ဃ့ၢ်ဝဲဒၣ် အါအါဂီၢ်ဂီၢ် အဃိန့ၣ် ပသ့ၣ်ညါဘၣ်စ့ၢ်ကီးဒုၣ်ဒါသ့ၣ်တဖၣ်န့ၣ် သံအိၣ်ဒီဒူၣ်ညါမ့ၢ်နီၤ အဃိန့ၣ် နကတဲဒုးသ့ၣ်ညါပှၤအါထီၣ်တစဲးဖိမး တၢ်အိၣ်သးတကီၢ်ခါလၢလ့က့ကီၢ်တၢ်ဂ့ၢ်အံၤန့ၣ် မ့ၢ်လၢပကနၣ်လၢပဒီပုၢ်ဝဲၢ်လၢကၠီၣ်တဲၣ်တပၤအတၢ်ကစီၣ် ဒီးပဝဲကိးဂၤဒဲးလၢပဂုာ်ကျဲးစၢး ဃုသ့ၣ်ညါတၢ်ကစီၣ်အသိး တၢ်ဘၣ်ဒိဘၣ်ထံးအိၣ်အါအါဂီၢ်ဂီၢ် ခီဖျိလၢတၢ်ဒုးတၢ်ယၤ ဒီးမ့ၢ်ဒၣ်တမ့ၢ်လၢပကညီကီၢ်သူလ့ၤသုးစးထီၣ်တၢ်ဒုးတၢ်ယၤဘၣ်. မ့ၢ်ဒၣ်ပကီၢ်သူလ့ၤသုးမုၢ်သ့ၣ်တဖၣ်ကွၢ်တၢ်မၤအၢမၤသီသ့ၣ်တဖၣ်တကဲလၢၤဘၣ်အဃိသတးဒီး ဒ်ခိၣ်နၢ်တဂၤ သုးခိၣ်တဂၤစံးဝဲအသိး ဒ်ပမ့ၢ်ပှၤဖီၣ်တၢ်စုကဝဲၤလၢထံဖိကီၢ်ဖိအဂီၢ်အသိး ပကဘၣ်ဒီသဒၢထံဖိကီၢ်ဖိလီၤ. ဒီးဖဲန့ၣ်တၢ်ဒုးတၢ်ယၤစးလီၤ တမ့ၢ်လၢပစးလီၤဘၣ်. ပဒုၣ်ပဒါစးလီၤဆိ, လၢန့ၣ်အဃိသတးဒီး တၢ်ဒုးတၢ်ယၤတဖၣ်စးလီၤဝံၤလီၢ်ခံန့ၣ်န့ၣ် ဒုၣ်ဒါသ့ၣ်တဖၣ် သူဝဲဒၣ်ကျိဒိၣ်သ့ၣ်တဖၣ် ဒီးခးလီၤဝဲလၢသဝီပူၤ ဒီးပထံၣ်ဘၣ်တၢ်ဂီၤမူအါမး, ပှၤလဲၤဒိဝဲအိၣ်, ပှၤဒိဆှၢဝဲအိၣ်, ဟံၣ်ဃီတဖၣ်အူအီၣ်, အဃိသတးထံဖိကီၢ်ဖိအိၣ်တသ့ဘၣ်. တုၤခဲခဲအံၤဒၣ်လဲာ်န့ၣ် တၢ်ဒုးတၢ်ယၤအိၣ်ဒံး, တၢ်ဒုးတဆံးတက့ၢ်အိၣ်ဒံး, အဃိသတးဒီး ဒုၣ်ဒါသ့ၣ်တဖၣ်ဂုာ်ကျဲးစၢးဟဲလၢကဘီယူၤ, ဒီးမၤဟးဂီၤတၢ်, အဝဲန့ၣ် ပှၤလၢအတူၢ်ဘၣ်တၢ်မ့ၢ်ဒၣ်ထံဖိကီၢ်ဖိလီၤ. အဃိသတးဒီး ပသ့ၣ်ညါလၢ ဒ်ပမ့ၢ်ပှၤတကလုာ်အသိးန့ၣ်န့ၣ် ပကကွၢ်ပပှၤကလုာ် ဒီးထံဖိကီၢ်ဖိတဖၣ် ဘၣ်တူၢ်တၢ်ဒီးပကွၢ်တကဲဘၣ်. အဃိသတးဒီးပသုးမုၢ်သံၣ်ဘိဘၣ်ဆၢတဲာ်ဒ်န့ၣ်လီၤ. ဒီးလၢန့ၣ်မ့ၢ်ခီဖျိတၢ်ဒုးတၢ်ယၤအဃိသတးန့ၣ် ပသ့ၣ်ညါလၢတုၤလၢခဲအံၤဒၣ်လဲာ် တၢ်ဒုးတၢ်ယၤအိၣ်ဒံး, ကျိချံမရီၣ်သးတရၢန့ၣ်န့ၣ် မ့ၢ်ပြးသးန့ၣ်န့ၣ် အမဲာ်ချံတအိၣ်ဘၣ်. အဃိသတးဒီး တုၤလၢခဲအံၤန့ၣ် ယဆိကမိၣ်လၢ ပကတဲလၢကမျၢၢ်သ့ၣ်တဖၣ်ဒီး က့ၤလီၤအိၣ်လၢဟံၣ်ဃီတသ့လံာ်တက့ၢ်ဒံးဘၣ်မး မ့ၢ်ဆၢကတီၢ်ခဲအံၤန့ၣ် မ့ၢ်ပထံၣ်ဘၣ်စ့ၢ်ကီးလၢအဝဲ ပယီၤသုးမုၢ်ဒိၣ်တက့ၢ်အီၤမး သံ နဆိကမိၣ်အသံကအိၣ်ပှဲၤလဲၣ်လၢအဝဲလၢကညီတၢ်ထူၣ်ဖျဲးသုးမုၢ်ဒိၣ်တကပၤမး ဒီးပသ့ၣ်ညါစ့ၢ်ကီး အါတက့ၢ်လၢ PDF ဖိသ့ၣ်တဖၣ်န့ၣ် ဟ့ၣ်လီၤတ့ၢ်အသးသမူလၢအဝဲပှၤကလုာ်အဂီၢ်အိၣ်ဒီဒူၣ်မး အဃိန့ၣ် လၢနသ့ၣ်ညါအသိးန့ၣ် တဲအါထီၣ်ပှၤကသ့ဧါ. လၢယသ့ၣ်ညါထွဲလၢတၢ်ကဲလီၤအသး စးထီၣ်လၢ 14 သီ 15 သီတုၤလၢခဲအံၤန့ၣ်န့ၣ် ဒုၣ်ဒါတကပၤဒုးသံအါမး, ယဆိကမိၣ်အဂၤ 50 ဆူအဖီခိၣ်လီၤ. ဒီးဘၣ်ဒိဘၣ်ထံးစ့ၢ်ကီးအါအါဂီၢ်ဂီၢ်ဝဲ, ပကိးလၢဒုၣ်ဒါလီၤဘၣ်နီၤ, ပှၤလၢအဟဲခဲလၢာ်ခဲဆ့န့ၣ် ပကိးလၢဒုၣ်ဒါလီၤ. အဝဲသ့ၣ်တၢ်ဘၣ်ဒိဘၣ်ထံးအါဝဲ, ဒီးလၢန့ၣ်အမဲာ်ညါန့ၣ်န့ၣ် မ့ၢ်လၢမၤဝဲတနၢၤဘၣ်အဃိသတးဒီး အဝဲသ့ၣ်တဖၣ်န့ၣ်န့ၣ် ကိးဝဲဒၣ်စ့ၢ်ကီး ဒီးလၢအဖုတဖၣ်အဖု ဒီးဒုၣ်ဒါလၢဟဲလီၤသ့ၣ်တဖၣ်န့ၣ် အိၣ်ဝဲဒၣ်သုးရ့ၣ်တဘျုးရ့ၣ်လီၤ. အဃိသတးန့ၣ်န့ၣ် အဝဲသ့ၣ်တဖၣ်တၢ်ဘၣ်ထိၣ်ဘၣ်ထံးအါအါဂီၢ်ဂီၢ်အဃိသတးဒီး ဂုာ်ကျဲးစၢး သူဝဲဒၣ်တၢ်စုကဝဲၤလၢအဒိၣ်သ့ၣ်တဖၣ်လၢကမၤနၢၤပသုးမုၢ်သံၣ်ဘိလီၤ. ဘၣ်ဆၣ်ဒီးပကီၢ်သူလ့ၤသုးန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ဒူသးကိၤ, ဒီးမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤသး တမ့ၢ်မၤတၢ်လၢအီၣ်လါလဲဘၣ်, ဟ့ၣ်လီၤသးလၢတၢ်သးအိၣ်နီၢ်နီၢ်အဃိသတးဒီး ပထံၣ်ဘၣ်လၢအဝဲသ့ၣ်တဖၣ် ဂုာ်ကျဲးစၢးနီၢ်နီၢ်လၢကဒီသဒၢက့ၤထံဖိကီၢ်ဖိမ့ၢ်နီၤ. အဝဲန့ၣ် မ့မ့ၢ်ဒုၣ်ဒါတက့ၢ်ဟီ ဒ်သိးနတၢ်သံကွၢ်အသိးန့ၣ်ဒုး ယဲတဂၤဒီးယဆိကမိၣ်ဒ်သိးယနၢ်ဟူလၢသုးခိၣ်တဂၤအတၢ်ရဲၣ်တၢ်ကျဲၤန့ၣ်ဒုး 50 ဆူအဖီခိၣ်လီၤ. အတၢ်ပှၤလၢအသံန့ၣ် မ့ၢ်အဝဲ လၢတၢ်ဂ့ၢ်ကဲသးဒ်တခါအဖီခိၣ်ဒီး နမ့ၢ်ပှၤလၢအနုာ်လီၤတၢ်ဖဲန့ၣ်မး အဃိန့ၣ် အဝဲဒၣ်လၢ ကမျၢၢ်ထံဖိကီၢ်ဖိလၢအိၣ်လၢထံဂၤကီၢ်ဂၤမ့ၢ်ဂ့ၤ ဒီးအိၣ်လၢတၢ်လီၢ်တပူၤတပူၤမ့ၢ်ဂ့ၤန့ၣ် နအဲၣ်ဒိးတဲဘၣ်ဝဲသ့ၣ်ဒ်လဲၣ် ဒီးနအဲၣ်ဒိးဟ့ၣ်တခူထီၣ်ခံဒီး ဒ်သိးဒီးကကၠီၣ်မဲာ်ကၠီၣ်နါအါထီၣ်လၢအဝဲပှၤဃ့ၢ်မှံဟးဖျိးအဂီၢ်မ့ၢ်ဂ့ၤ လၢကညီတၢ်ထူၣ်ဖျဲးသုးမုၢ်ဒိၣ်အဂီၢ်မ့ၢ်ဂ့ၤ နအဲၣ်ဒိးတဲအဝဲသ့ၣ် ဟ့ၣ်ကူၣ်အဝဲသ့ၣ်တၢ်အိၣ်တခါခါ တၢ်ဟ့ၣ်ကူၣ်အဂၤဒုးလီၤဆီတအိၣ်ဘၣ် ဘၣ်ဆၣ်ပဝဲကိးဂၤဒဲး ပဝဲကိးဂၤဒဲးလၢပမ့ၢ်ပှၤတကလုာ်အသိးန့ၣ် မ့ၢ်ဂ့ၤ, ဒ်ပလဲၤတုၤဘၣ်လၢထံဂၤကီၢ်ဂၤမ့ၢ်ဂ့ၤ, တၢ်ဆီၣ်တံၢ်မၤနၢၤတၢ်စုဆူၣ်ခီၣ်တကးန့ၣ် ပလဲၤခီဖျိတ့ၢ်လံအီၤဒီး ပတအဲၣ်ဒိးလၢတၢ်သ့ၣ်တဖၣ်အိၣ်လၢၤဘၣ်. အဃိသတးဒီး ပှၤလၢအလီၤအကျဲဒၣ်ဝဲ ပမ့ၢ်ဘၣ်ကွၢ်ခဲအံၤန့ၣ်န့ၣ် ပဒိၣ်တဖုလၢအပၢတၢ်လၢတၢ်စုဆူၣ်ခီၣ်တကးန့ၣ် ပမူပဒါအိၣ်လၢပဝဲကိးဂၤဒဲး ပကဂုာ်ကျဲးစၢး နၤလၢနလီၢ် ယၤလၢယလီၢ် ဒ်သိးဒီးတၢ်ဆီတလဲကအိၣ်ထီၣ်အဂီၢ် ပကဘၣ်မၤသကိး ဒီး မၤသကိးလၢတၢ်ဃူတၢ်ဖိးမ့ၢ်ဂ့ၤဒ်လဲၣ် ပအဲၣ်ဒိးထံၣ်က့ၤ ထံကီၢ်တဘ့ၣ် လီၤဆီဒၣ်ထံဖိကီၢ်ဖိသ့ၣ်တဖၣ် ကြၢးအိၣ်က့ၤဒီးနီၢ်ကစၢ်အတၢ်ခွဲးတၢ်ယာ် သုတမ့ၢ်လၢကဘၣ်အိၣ်မူလၢတၢ်ပျံၤတၢ်ဖုးအပူၤဘၣ်. အဃိသတးဒီး တၢ်လၢသုးတမ့ၢ်လၢကဘၣ်မ့ၢ်ပှၤလၢအမၤအၢမၤသီထံဖိကီၢ်ဖိမၤပျံၤမၤဖုးဘၣ်. အမူအဒါန့ၣ်မ့ၢ်လၢကကဟုကယာ်ထံဖိကီၢ်ဖိအသိး ဒ်သိးဒီးတၢ်စုဆူၣ်ခီၣ်တကး တၢ်စိတၢ်ကမီၤသ့ၣ်တဖၣ်ကလီၤပှီၢ်ကွံာ်အဂီၢ်န့ၣ်န့ၣ် ပမူပဒါ အိၣ်ဝဲဒၣ်လၢတဂၤအလီၢ်ဒၣ်ဝဲ ဒီးလၢ ပမ့ၢ်ကွၢ်လၢ international အပတီၢ်ဒၣ်လဲာ် တၢ်ဆီၣ်သနံးသ့ၣ်တဖၣ် ပကဘၣ်ဂုာ်ကျဲးစၢးသကိး ဒီး ကမျၢၢ်လၢအဘၣ်ဃ့ၢ်မှံဟးဖျိးဆၢကတီၢ်ခဲအံၤန့ၣ် ပမ့ၢ်ဘၣ်တဲလိၤလိၤန့ၣ် လၢပပှၤကလုာ်ပှၤကညီန့ၣ် မ့ၢ်ဒၣ်အနီၣ်ဂံၢ်ကစှၤလီၤ. လၢယတၢ်ထံၣ်တဂၤအသိး, လၢယလဲၤထံၣ်ဘၣ်အသိး, မ့ၢ်ဂ့ၤလၢယလဲၤနုာ်လီၤဒၣ်လဲာ်, ယကတိၤလၢကညီကျိာ် တနၢ်ပၢၢ်ယၤနီတဂၤ, ယပယီၤကျိာ်အိၣ်သၢဖျၢၣ်တကုလး, အဃိသတးန့ၣ်န့ၣ် ပသ့ၣ်ညါလၢယတၢ်ထံၣ်န့ၣ် ပသုးမုၢ်ဒိၣ်မၤတၢ်ဘၣ်လီၤမ့ၢ်နီၤ, မ့ၢ်တၢ် မ့ၢ်ပှၤဖီၣ်စုကဝဲၤလၢ ကဟုကယာ်ထံဖိကီၢ်ဖိလီၤ. အဃိသတးဒီး ပသုတထံၣ်ကမၣ်ပသုးမုၢ်သံၣ်ဘိအတၢ်ဖံးတၢ်မၤသ့ၣ်တဖၣ်တဂ့ၤ. ဒ်န့ၣ်အသိးန့ၣ်န့ၣ် ဒ်သိးဒီး ထံကီၢ်တဘ့ၣ်ကမုာ်ထီၣ်က့ၤအဂီၢ်စ့ၢ်ကီး မ့ၢ်ပဝဲဒၣ်ပမူပဒါသ့ၣ်တဖၣ်လၢပကစီၣ်မဲာ်စီၣ်နါ မၤသကိးတၢ် ဒီးလဲၤဆူညါလၢထံတဘ့ၣ်ကီၢ်တဘ့ၣ်အတၢ်သဘျ့အဂီၢ်မ့ၢ်နီၤ. အဝဲတၢ်သံကွၢ်တသံကွၢ်နၤဘၣ် တၢ်လၢနအဲၣ်ဒိးဖၢပှဲၤအါထီၣ်အိၣ်တခါခါဒံးဧါ. တၢ်လၢအဲၣ်ဒိးဖၢနုာ်ပှဲၤအါထီၣ်ဟီန့ၣ် ပအဲၣ်ဒိးစံးဒ်အံၤလီၤ. ပှၤကိးဂၤဒဲးန့ၣ်န့ၣ် ကဘၣ်အိၣ်ဒီးခွဲးယာ်, ပအိၣ်ကိးဂၤဒဲးန့ၣ်န့ၣ် ကဘၣ်န့ၢ်ဘၣ်တၢ်သဘျ့လၢဟီၣ်ခိၣ်အံၤ, ဘၣ်ဆၣ်ဒီး ယအဲၣ်ဒိးစံးလၢ ခီဖျိပပှၤကလုာ်တဖုဘၣ်တၢ်ဆီၣ်တံၢ်မၤနၢၤပှၤ, ပဘၣ်သုးလီၢ်သုးကျဲတဆီတဆီတဆီ, တုၤလၢပဟီၣ်ခိၣ်ပနီၢ်ကစၢ်ပတၢ်န့ၣ် ကလီၤမၢ်ကွံာ်ဒၣ်လဲာ်. အဃိသတးဒီး ခဲအံၤပသုးအလီၢ်တအိၣ်လၢၤဘၣ်. ပမ့ၢ်ကြၢးလၢပဘၣ်ဒီသဒၢလီၤက့ၤပသးမ့ၢ်ဂ့ၤ, ဒီသဒၢထံလီၢ်ကီၢ်ပူၤထံဖိကီၢ်ဖိမ့ၢ်ဂ့ၤ, ပကဘၣ်မၤသကိးတၢ်, ဒီးပစံးဘျုးဘၣ်က့ၤစ့ၢ်ကီး ပဒီပုၢ်ဝဲၢ်အါဂၤ ပမ့ၢ်ယၢၤမံၤယၢၤသးတလၢာ်လၢၤဘၣ်. ပစံးဘျုးသုဒိၣ်မးလၢသုတၢ်အဲၣ်, သုတၢ်ဆီၣ်ထွဲ, သုတၢ်မၤစၢၤခဲလၢာ်ခဲဆ့. ဒ်န့ၣ်အသိးန့ၣ်န့ၣ် ပကဘၣ်မၤသကိးတၢ်လၢ တၢ်အဲၣ်နီၢ်နီၢ်, သုတမ့ၢ်လၢတၢ်ဘၣ်ဘျုးအဃိတဂ့ၤန့ၣ်မး, မ့ၢ်ဝဲဒၣ်ယတၢ်ဆိကမိၣ်ဒ်န့ၣ်လီၤ. ပမ့ၢ်မၤလၢ မၤလီၤတၢ်လၢတၢ်ဘၣ်ဘျုးနီၢ်ကစၢ်အဂီၢ်န့ၣ်န့ၣ် ပသံဒီးပက့ၢ်စီတသ့ဘၣ်. ပှၤစ့အအိၣ်ထဲလဲၣ်ထဲလဲၣ်သံဒီးဝံၤလီၤ. ဒီပုၢ်ဝဲၢ် ပဘၣ်သ့ၣ်နီၣ်ထီၣ်က့ၤတၢ်တထံၣ်န့ၣ်, နသံဝံၤအလီၢ်ခံန့ၣ်န့ၣ် တၢ်အိၣ်ဒီးနၤတဘၣ်ဒၣ်လဲာ် နစီတသ့ဘၣ်. အဃိသတးဒီး မ်ဖဲပအိၣ်မူအကတီၢ်န့ၣ် ပကမၤသကိးတၢ်ဒီးဒုးအိၣ်ထီၣ်က့ၤတၢ်မုာ်တၢ်ခုၣ် ပကမၤသကိးတၢ်ဒီးပကထီဒါသကိး တၢ်စိတၢ်ကမီၤလၢအအၢအသီသ့ၣ်တဖၣ်န့ၣ်တက့ၢ်. မ့ၢ်တၢ်ဘျုးဖးဒိၣ်နီၤ.